ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲး ယပှၤကလုာ်လၢယလီၢ်ဘူး. ကဲ ခဲအံၤန့ၣ် ပဟဲတုၤလၢအဝဲဒၣ်ဃီၣ်ဒူကူ ပှၤတ့ထီၣ်ဝဲတၢ်ကွၢ်ကီလီၤ ပှၤဒုညါ ဟဲဟးဒီးဖှဲး အံၤဝဲ ကဲ ကဒိပၠးသုဘၣ်ဒၢးထိ ဘၣ်လဲၤဒၢးထိနီၤ. ကဲ တဂၤ 10 ဒီးဟ့ၣ်လီၤက့ၤသု ဖဲလဲၣ် အသးအိၣ်ဝဲ ဘၣ်ဟ့ၣ်လီၤဝဲသု တၢ်ဝဲမၤဝဲ က့ပာ်ကီၤမး. ကဲ 4 ဘး တဲဝဲဒၣ် 4 ဘးလံ နုၢ်ခိ 4 ဘး စီၤခိ 20 နပလီၢ်မ့ၢ်အဖးယိၤ ပှၤစ့တမံၤလီၤဒီး ယဘၣ်ဆါတၢ်ယလီၤ. ဝဲဒ့မုၣ်ဖလီၢ်ညၣ်အိၣ် အိၣ်ဝဲထံကျိပူၤန့ၣ် လဲၤထီၣ်လၢယီၤ လဲၤလီၤဟီဧါ ထံဖးယီၤ ဝဲထံယီၤဒ်ယကျီအုးရီမး ဝဲထံသ့ဘၣ်ယၤ ညၣ်ဆါလံဟီအံၤ မၤစဲးယိၤ စဲးယိၤရၤသးဖိဒီးဖံကဒိရၤဝံၤလီၤ ညၣ်ဆါ ဒုးအီၣ်က့ၤလၢညၣ်ဖးဒိၣ်ဆါဝံၤလီၤ. ကယၤဒီး ကဲ ပှၤကလုာ်ဘၣ်ဒၢးထီၣ်ထိလီၤ. ဖိသၣ်န့ၣ် 20 သးပှၢ်န့ၣ်တရဲၣ် ကဲ ပှၤကၢတံၢ်အီၤ ပှၤကၢတံၢ်န့ၣ် အနီၢ်လီၤကၠီဒုဒီး ကဲ လၢနထိဝဲထိ အိၣ်လၢသ့ၣ် အိၣ်ခိးသု ကွဲးစံဧၢ ပကလဲၤလီၤဝဲ. ကဲ ပလဲၤလံနီၤ ဟဲန့ၣ် ပကလဲၤကွၢ်ညၣ် ပကလဲၤကွၢ်ညၣ် မၤထီၣ်ထံၣ်ဘၣ် နဲကၠီညၣ်ဆါဒီး ကၠီညၣ်ဆါ ဒိလံ ဒိလံ ပှၤ ကွၢ်ထိနံၤယါ ဟ့ ဝါထိဘၣ်ကၠီၣ်လၢပမဲာ်သၣ်ဂီၤ ဝဲ သုးခိၣ်နိလဲၣ်လီၤလံ အီၣ်ကိၢ်ကၠီအီၣ်ဒံးဘၣ်သု က့ၤလူၤအီၣ်ကိၢ်ကၠီ ဖဲကဲ ကျဲကတၢၢ်လံဒီး ကျဲကတၢၢ်လံဒီး brake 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 ကဲ brake မုၢ်ဝါ ဟဲက့ၤဝဲက့ၤလၢယီၤနကွၢ် လီၤကျၢ လီၤကျၢ သးဖိမူအဖိဘၣ်ကၠီ အဖိပၢ်အီၤ ပနၢ်လဲၣ် အီၣ်ကိၢ်မူလၢၤဘၣ် အဖိပၢ် သးဖိမူအဖိပၢ်ဘၣ်ကၠီ နဖိပၢ်မ့ၢ်မၤဒ်အံၤ ဟီၣ်က့ၤဒီး ဘိဒုးဟီၣ်က့ၤဒီး ကၠီမုၢ်ဂၤ နမၤလိချံခိၣ်ဒီး မၤလိချံခိၣ်ဒီး ယဲန့ၣ် ကၠီမုၢ်ဆီ စဲယိၤမး စဲယိၤ သးဖိမူတၢ်ညိလီၤငါလဲၣ် နကညိလီၤဘၣ်နီတမံၤဘၣ် ဟီၣ်က့ၤဒုး တမူလၢအီၣ်နၢ်မ့ၢ်ညါထံလီၤ ယခွါ ဟဲက့ၤလံ တၢ်ဂ့ၤလၢခီၣ်တုၤခီၣ်မ့ၢ်တုၤ ဖိဘၣ်ကၠီလဲၤကၠီ လၢဆၢကန့ၣ်ဝဲ ခီဒ်သိးဘၣ် မ့ၢ်တုၤဖိမး ပကလဲၤဒိးထိဒ့ဝဲ ဒဲစဲ လဲၣ်န့ၣ် တကးထံနီၤလဲၣ်န့ၣ် ကိးဆီတဘ့ၣ် လီၤနံၤကျဲဒီးဒုးဒၣ် ဖျီၣ်နကၠီမုၢ်မး ကဲ ပကဒီးထိ. အဝဲဒ်တၢ်အိၣ်မူဒ်မုာ်ကတၢၢ်နီၤ, နီၢ်ဆံးခါတၢ်အိၣ်မူဒ်ဝဲမုာ်ကတၢၢ်လီၤ, မုာ်မး ယပှၤကလုာ်သ့ၣ် ကဲတဝံၣ်ဟီ, တဝံၣ်ဘၣ်ဒ်မ့ၢ်နၤက့ၤသ့ယၤ, ဝဲလံထံလၢန့ၣ်, ပျၢ်မၢဒဲကံၣ် ကဲဘၣ်တဝံၣ်ဘၣ်ထံ, နကတဝံၣ်တဝံၣ် မ့ၢ်တဝံၣ်ယကလဲၤတဝံၣ်ထံယဲနီၤ မ့ၢ်ကျဲယၤယဲ, တဝံၣ်မ့ၢ်ကျဲ လီၤလံဝူ, ကဲကစးပၠးထံယဲနီၤ. ကဲမူမၤယါထံယါ, အဝဲဘၣ်, ကဲလဲၤတဂၤဝံၤတဂၤ, တၢ်တက့ၤဒၣ်တံၤဒၣ်, ကဲလဲၤ, ယပျၢ်ဆူၣ်ဆူၣ်တဂ့ၤ, ပျၢ်ဆူၣ်ဆူၣ်တဂ့ၤ, တဝီဒီး တဝီဒီး တဝီဒီး, တဝီလၢထံကျိပူၤန့ၣ်, မၤသၢခီညါဒီး, ကဲလဲၤတဂၤဒီး တဂၤဒီး, ဘၣ်ယၤဃီဒီး, လဲၤ, လဲၤဆူၣ်ဆူၣ်တဘၣ်ယၤ, ကဲ, ကဲဖီၣ်ခါဆိသုဒံး, ကဲ ကဲ ယကလဲၤလံ, ယကလဲၤ ယကလဲၤဟု, ခံဂၤဝံၤလီၤ နဖီကံဝါဝံၤလီၤ, နဖီကံဝါပၢ်, ကလဲၤ, လဲၤမၤတဂၤဒီး, လဲၤမၤသၢ, လဲၤမၤဒံး, ဘျ့ဝဲ, စံတံဒီး, ပှၤကလုာ်ခံဂၤဒီးခံဆၢ, ညါပျၢ်, ဖးဒိၣ်အိၣ်လံ ဟဲထီၣ်ဘၣ် ဟဲထီၣ်လၢမၤလၢခံတၢ်အီၤ, အဝဲဒ်ဒိၣ်ဒ်စှၤနီၤ, ဝံၤယခဲမးလၢဖျါစ့တံၢ် ငွဲလဲၤယဝၤ, နီၤ, ငွဲယအၢဒီးဖျါ, စ့စ့ဖိလီၤဝဲ, ဘၣ်ဆီၣ်တံၢ်အီၤတၢ်ဝါတိၢ်န့ၣ်, အကပၤဝဲလဲၣ်တၢ်အီၣ်မူဟါန့ၣ်, န့ၣ်, ဖဲဖိမးဝူဝါန့ၣ်န့ၣ်, ဒီးဘျ့ဘ့ၣ်လံဒီး ယဒၣ်အံၤဒိနၤ, န့ၣ်ဝဲနဟဲဘှဲလီၤ, မ့ၢ်သံဟးစီဒီး, မ့ၢ်သံဟးစီ, ကျါဒီးပှဲၤနာ်က့, ကဲ, ညါဒံးဝဲဒၣ် အီၣ်တန့ၢ်မး ယပှၤကလုာ်ဧၢ, နာ်က့ မဲာ်လီၤ, မဲာ်လီၤ တဘျဲယဲ, အဖးဒိၣ်ထဲထီၣ်ဒံးဘၣ်, မၤယဲဒီးတုၤ,